အဝဲအံၤန့ၣ် မ့ၢ်ဒီးဟံၣ်တဖျၢၣ်ကဒီး, ဟံၣ်တဖျၢၣ်ကဒီးလၢ အအိၣ်ဘူးလိာ်သးလီၤ. ဖဲပလဲၤမုၢ်ကီး မုၢ်ဂၤနီၢ်ဝါလံနီၤ, ဒီးအဝဲဒၣ် အအံၤန့ၣ် မုၢ်ဂၤဃဲဆၢ အဒၢးန့ၣ်အိၣ်ဘူးလိာ်သးလီၤ ပှၤဟံၣ်ခံဖျၢၣ် ဃဲဝါဟီ, ဃဲဝါဒီးဃဲဝါ, ကဲ ယကလဲၤထီၣ်ဒိကွၢ်တၢ်ဂီၤမူစဲးဖိနီၤ, အမံၤလၢဃဲဝါနတဲ, ဃဲဝါ, ပှၤတဲပၠးဂ့ၤယၤလၢ အကစၢ်န့ၣ် နးနးကျံၤကျံၤက့လီၤ တဲဝဲဒၣ်, ဒီးဒၢးဖျၢၣ်အံၤ မတၤတဂၤတ့နီၣ်လီၤအံၤ ဒၢးဖျၢၣ်အံၤ, အိၣ်လၢနဒၢးဃီ, အခီပညီအကစၢ်ဒၢးတအိၣ်ဘၣ်နီၤ. ကဲ လဲၤကွၢ်ကွၢ်ထံၣ်ဖဲလီၤအံၤ, အိၣ်လၢတၢ်ကိးပူၤဒီး ဖဲလီၤ, ဝံသးစူၤနီၤ လဲၤဒိတၢ်ဂီၤမူစဲးဖိနီၤ, အိၣ်တဂၤလီၤနီၤအံၤ, နမံၤလၢနတၢ်လၢ ဃဲဝါနီၤ, ဃဲဝါတနံၤညါအံၤန့ၣ် အဝဲ ယတမူတကိးလၢကီၢ်ချၢ ဟဲဟ့ၣ်နၤတၢ်မၤစၢၤမး, ဟဲဟ့ၣ်လီၤနၤဘုဘ့ၣ်ဘုသးတနီၤနီၤ, ဒီးနတၢ်န့ၣ် နဟဲထီၣ်လၢဟံၣ်ချၢဘၣ်ကသ့ဧါ နတၢ်န့ၣ်, နဟဲထီၣ်လၢတစဲးမ့ၢ်ကသ့ဧါ, ဟါ နဟဲမ့ၢ်ကဲဟဲနီၤ ဟဲမ့ၢ်တကဲဘၣ်ခီမၤတဘၣ်ဘၣ်, တၢ်အံၤ အခီပညီဝဲဟးတသ့ဘၣ်နီၤ ကဲပှၤကညီလၢ ပကတဲတ့ၢ်မး ယိၤတဲဝဲဒၣ်လၢဖုဖံကၤနီၤ, ပှၤကညီလၢအက့ၢ်အဂီၤတဘၣ်ဂီၢ်ဘၣ်, မ့မ့ၢ်လၢအံၤခီန့ၣ်ဒီး ယတမူတကိးသ့ၣ်တဖၣ်နီၤ မ့ၢ်ပှၤလၢအကၠီၤစၢၤယတၢ်ထီဘိလီၤ. ကဲ အဝဲအံၤမ့ၢ်ဝဲဒၣ် မုၢ်ဂၤဃဲဝါနီၤ, မုၢ်ဂၤဃဲဝါန့ၣ်အိၣ်သဝီလၢ တီၤပျၢ်ခံ, တီၤပျၢ်ခံနီၤ, အဝဲဒၣ် နဲဒၣ်မ့ၢ်နဘၣ်ဒိမ့ၢ်ဒ်လဲၣ်ဟီလီၤ နဟးတသ့ဘၣ်န့ၣ် တၢ်က့ၤတၢ်ဟဲက့ၤ လၢတၢ်ခံတၢ်န့ၣ်, အမ့ၢ်အီၤ, လီၤထံးခံမံၤမံၤဝဲ တၢ်န့ၣ် လၢညါမ့ၢ်လီၤထံးခံဘၣ်, အဝံၤလီၤနဟဲက့ၤတသ့လၢၤနီၤ, ဘၣ်ဆၣ်ဘၣ်နီတမံၤဘၣ်နီၤ, အဝဲဒၣ် တနံၤညါအံၤဟဲဟးအိၣ်သကိးနၤန့ၣ် ယဟဲကၠီၤန့ၢ်နၤဘုဘ့ၣ်ဘုသးသ့ၣ်တဖၣ်နီၤ, ဒ်သိးဒီးနထံၣ်အံၤနီၤ, အိၣ်ဝဲဒၣ်ဘုသးသၢတဲ ညၣ်ဒၢးအဖျၢၣ် 20, ဒီးအံသၣ်ကံလိ 10, ဒီးညၣ်ဃ့ 1 ကံလိ ဆိကမိၣ် 1 ကံလိ ဒီးမၤမၣ်တဖါနီၤ, ဝံၤဒီးဆါထံၣ်အဖျၢၣ် 30, ပှၤလၢအမၤစၢၤနၤတၢ်တဘျီညါအံၤန့ၣ်နီၤ ပကိးဝဲဒၣ် သုဝဲန့ၣ် အကဲအတီပှၤကညီတဒူၣ်လီၤပာ်ဖှိၣ်ထီၣ်အသးနီၤ, သုဝဲယုၢ်လီၤအမံၤလၢ Arizona KNDO ပှၤမၤသကိးတၢ်နီၤ, Arizona KNDO ပှၤမၤသကိးတၢ်, အဝဲဒၣ်မၤစၢၤနၤဘုဘ့ၣ်ဘုသးပှ့ၤတဘျီညါအံၤ လီၤလၢဝဲဒၣ်က့ 25 ပီၢ်, လီၤလၢဝဲဒၣ်က့ 25 ပီၢ်ဒီး ယနာ်လၢကကဲဘျုးကဲဖှိၣ်လၢနဂီၢ်တနီၤနီၤ, နအီၣ်ဒီးကတူၢ်တတီၤဖိတၢ်ဃီ ယဆိကမိၣ်သး အဃိသတးဒီးန့ၣ်ဒီး မ့မ့ၢ်လၢဒၢးတဖျၢၣ်ဃီန့ၣ် နတဲနအိၣ်လၢနပုၢ်, နပုၢ်ဝဲၢ်ဒၢးနီၤ, တမ့ၢ်လၢကစၢ်ဒၢးဘၣ်. အဃိသတးဒီးန့ၣ် နဘၣ်သးစံးဘျုးစံးဖှိၣ်ပှၤလၢအမၤစၢၤနၤတနီၤနီၤက့ဧါ, နတဲစံးဘျုးစံးဖှိၣ်ပှၤတၢ်စဲးဖိ ဆူတီန့ၢ်အီၤစဲးဖိ ဘၣ်နီတမံၤဘၣ်, တဲဝဲတသ့ဘၣ်, ဘၣ်မၢလၢအပုၢ်ဆၢဂ့ၤဆၢဝါကဒါခီ, နဆၢဂ့ၤဆၢဝါကွၢ်လၢအလီထံၣ်မံၤယါန့ၣ်ခီ, လဲၤဒိန့ၢ်လၢမ့ၢ်ဂၤဂီၤ ဆူတီန့ၢ်, ဆူတီန့ၢ်ကွၢ်စဲး, ဖဲလီၤ ဖဲလီၤ ဆၢဂ့ၤဆၢဝါခီ, စံးဘျုးစံးဖှိၣ်မး, စံးဘျုးစံးဖှိၣ်, ဆူတီန့ၢ်စဲး မၤထီထီ, မ့ၢ်တၢ်မၤတၢ်ဝံၣ်, မၤဘၣ်ကဲဒုးမုၢ်သးခွံ နမၤဒီးဘၣ်ဖိမုၣ်ဖိခွါ, ပှိၢ်က့ၤပှိၢ်က့ၤ, မ့ၢ်ဆူညါ, ဖိတၢ်လၢဖိတၢ်ပှဲၤ, မၤကဲကိးဒံကိးဂၤ နမၤဒီးဘၣ်ဖိမုၣ်ဖိခွါ အဝဲန့ၣ်မ့ၢ်ဝဲဒၣ်တၢ်ဆၢဂ့ၤဆၢဝါ, အဃိသတးဒီးန့ၣ် ယဆိကမိၣ်သးလၢ အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ် Arizona Karen DO ပှၤမၤသကိးတၢ် လၢဟ့ၣ်တၢ်မၤစၢၤတဘျီညါအံၤဒီး ကဲဘျုးကဲဖှိၣ်လၢဒူၣ်ဖိထၢဖိဖဲအံၤ အဂီၢ်ဒိၣ်မးန့ၣ်လီၤ. အဃိသတးဒီး ယဆိကမိၣ်သးလၢပကမၤကတၢၢ်ဆိက့ၤပ video အဝဲဒၣ်ဒီးသၢဖျၢၣ်တဖျၢၣ်န့ၣ် ထဲထဲပာ်စၢၤလီၤ. တၢ်ဘျုးလီၤ.